တၢ်အိၣ်မူလၢယ့ၣ်ၡူးခရံာ်အဂီၢ်စံးတၢ်န့ၣ် မ့ၢ်မနုၤလဲၣ်. ပဝဲကိးဂၤ ပအိၣ်မူလၢတၢ်တမံၤမံၤအဂီၢ်န့ၣ်လီၤ. ပှၤတနီၤနီၤအိၣ်မူလၢဟံၣ်ဖိဃီဖိအဂီၢ်, ဒီးပှၤတနီၤနီၤလၢပှၤကလုာ်အဂီၢ်, တနီၤနီၤလၢထံကီၢ်အဂီၢ်, တနီၤနီၤလၢတၢ်ဘူၣ်တၢ်ဘါအဂီၢ်, ဒီးတနီၤနီၤလၢအတၢ်သးစဲဒၣ်ဝဲ ဒီးအတၢ်အိၣ်မူတၢ်တူၢ်အသိးန့ၣ်လီၤ. ပှၤတဂၤလၢအတၢ်သးစဲဒီးသးအတၢ်ထိၣ်ဟူးထိၣ်ဂဲၤအဖီခိၣ်ဒီးအိၣ်မူဝဲန့ၣ် ကဲထီၣ်ဝဲဒၣ်တၢ်အိၣ်မူအခီပညီလၢအဂီၢ်န့ၣ်လီၤ. တနံၤအံၤ ပကဖးဒိကနၣ်သကိးလံာ်စီဆှံခံဆၢ ဒီးပကဃုသ့ၣ်ညါက့ၤဒၣ် တၢ်အိၣ်မူလၢကစၢ်ယ့ၣ်ၡူးခရံာ်အဂီၢ်စံးတၢ်န့ၣ်လီၤ. လံာ်စီဆှံတၢတဆၢန့ၣ် ဖျါဝဲဖဲဖံလံးပံးအဆၢဒိၣ် 1 အဆၢဖိ 21, အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ခံဆၢတဆၢန့ၣ် ရိမ့ၤအဆၢဒိၣ် 14 အဆၢဖိ 7 တုၤလၢ 8 န့ၣ်လီၤ. အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ဝဲနီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ဝဲနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်တၢ်လီၤ. ယိၤဟၣ်အကလုၢ်ကထါလံာ်စီဆှံခံဆၢအံၤ ပှၤကွဲးတၢ်န့ၣ်မ့ၢ်စီၤပီလူးန့ၣ်လီၤ. ပထံၣ်ဘၣ်လံာ်စီဆှံခံဆၢအံၤန့ၣ် ဒုးနဲၣ်ဖျါထီၣ်ဝဲဒၣ် ပတၢ်အိၣ်မူန့ၣ် ကမ့ၢ်လၢကစၢ်ယ့ၣ်ၡူးခရံာ်အဂီၢ်, ဒီးပတၢ်အိၣ်မူတၢ်မူမ့ၢ်ဂ့ၤ တၢ်သံမ့ၢ်ဂ့ၤန့ၣ် မ့ၢ်ဒၣ်လၢကစၢ်အဂီၢ်အဂ့ၢ်န့ၣ်လီၤ. မၤသးဒ်န့ၣ်ဒီး ပတၢ်အိၣ်မူလၢကစၢ်ယ့ၣ်ၡူးခရံာ်အဂီၢ်န့ၣ် စီၤပီလူးအဲၣ်ဒိးဝဲစံးဝဲဒ်လဲၣ်. ဒီးစီၤပီလူးအနီၢ်ကစၢ်ဒၣ်ဝဲန့ၣ် တၢ်အိၣ်မူလၢယ့ၣ်ၡူးခရံာ်အဂီၢ်န့ၣ် အိၣ်မူတ့ၢ်ဝဲဒၣ်ဒ်လဲၣ်. အဆိကတၢၢ် ပကဃုသ့ၣ်ညါစီၤပီလူးအတၢ်အိၣ်မူအဂ့ၢ်အကျိၤဖုၣ်ကိာ်ဖိန့ၣ်လီၤ. စီၤပီလူးန့ၣ် အိၣ်ဖျဲၣ်ဝဲဒၣ်လၢဝ့ၢ်တၢ်စူၤ ခံခါပခိၣ်လၢထူရကံအကီၢ်, ဒီးအမ့ၢ်တ့ၢ်ဝဲဒၣ်ပှၤယူဒၤတၢ်ဘူၣ်တၢ်ဘါခိၣ်နၢ်တဂၤ, ဒီးမ့ၢ်ဝဲဒၣ်ဖၤရံၤၡဲ, ပှၤသ့လံာ်, ပှၤအိၣ်ဒီးကျိၣ်စ့, ဒီးပှၤအိၣ်ဒီးတၢ်စိတၢ်ကမီၤတဂၤန့ၣ်လီၤ. အကဲပှၤအံၣ်စရ့လးဖိတကလုာ်, စီၤဘံၣ်ယၤမံၣ်အဒူၣ်, ပှၤဧ့ၤဘြံၤဖိလီၤစၢၤ, ဒီးဒိးန့ၢ်ဘၣ် ရိမ့ၤထံဖိကီၢ်ဖိအတၢ်မ့ၢ်တၢ် citizen တၢ်ပာ်ပနီၣ်ဃာ်အီၤန့ၣ်လီၤ. လၢညါအမ့ၢ်ပှၤမၤအၢမၤနးပှၤခရံာ်ဖိဒီးတၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်ဒီး လၢတၢ်လဲၤကျဲဆူဒၤမးစံးန့ၣ် ထံၣ်ဘၣ်ကစၢ်ယ့ၣ်ၡူးခရံာ် ဒီးအတၢ်အိၣ်မူလဲလိာ်က့ၤအသးန့ၣ်လီၤ. ဒီးကဲထီၣ်က့ၤပှၤပိာ်ခရံာ်အခံ, ဒီးပှၤအုၣ်သးလၢယ့ၣ်ၡူးခရံာ်အဂီၢ်န့ၣ်လီၤ. စီၤပီလူးတၢ်အုၣ်သးဒီးတၢ်စိာ်ခရံာ်တၢ်သးခုကစီၣ်အံၤအဃိ, ခရံာ်တၢ်အိၣ်ဖှိၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးဘီမုၢ်တၢ်သးခုကစီၣ်ဘၣ်တၢ်ရၤလီၤလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. ဒီးစီၤပီလူးအတၢ်အိၣ်မူအံၤကဲထီၣ်လၢယ့ၣ်ၡူးခရံာ်အဂီၢ်, ဒီးအတၢ်အိၣ်မူအလီၢ်ခံကတၢၢ်န့ၣ် သံဒ်ခရံာ်အမၤထူရၤတဂၤအသိးန့ၣ်လီၤ. မၤသးဒ်န့ၣ်ဒီး တၢ်အိၣ်မူလၢကစၢ်ယ့ၣ်ၡူးခရံာ်အဂီၢ်စံးတၢ်န့ၣ် ပကထံၣ်န့ၢ် ယွၤအတၢ်တိာ်တၢ်အုၣ်က့ၤခီၣ်က့ၤ လၢအမ့ၢ်ကစၢ်ယ့ၣ်ၡူးခရံာ်, ဒီးပတၢ်အိၣ်မူနီၢ်ခိနီၢ်သးန့ၣ် ကမ့ၢ်လၢအဂီၢ်န့ၣ်လီၤ. အဃိသတးဒီးပထံၣ်ဘၣ်က့ၤစီၤပီလူးအတၢ်အိၣ်မူလၢညါ အမ့ၢ်ဝဲဒၣ် ပှၤတဂၤလၢမၤအၢမၤနးခရံာ်တၢ်အိၣ်ဖှိၣ်ဘၣ်ဆၣ်နာ်က့ဒီး လၢခံန့ၣ် ကဲထီၣ်က့ၤ ပှၤပိာ်ခရံာ်အခံ, ဒီးစိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သးခုကစီၣ်, ဒီးအတၢ်အိၣ်မူခဲလၢာ်ခဲဆ့န့ၣ် လုၢ်ထီၣ်ပာ်ထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အဂီၢ်, ဒီးအိၣ်မူလၢတီၢ်ပူၤထီၣ်ဝဲဒၣ်ယွၤအတၢ်တိာ်လၢအတၢ်အိၣ်မူပူၤန့ၣ်လီၤ. အဃိသတးဒီး အဲၣ်ဒိးပာ်ဖျါဝဲဒၣ်တၢ်ဂ့ၢ်ယဲၢ်မံၤလၢ ပအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်စံးတၢ်န့ၣ်အဂ့ၢ်လီၤ. အဆိကတၢၢ် ပတၢ်အိၣ်မူကကဲထီၣ်လၢယ့ၣ်ၡူးခရံာ်အဂီၢ်န့ၣ် တၢတဘီန့ၣ် ပကဘၣ်သ့ၣ်ညါတၢ်မူကစၢ် ဒီးတၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. ယိၤဟၣ်အဆၢဒိၣ် 17 အဆၢဖိ 3 ပာ်ဖျါထီၣ်ဝဲဒၣ်, ဒီးတၢ်မူထူယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ပဝဲနၤယၤ ပမ့ၢ်ပှၤဟီၣ်ခိၣ်ဖိ, ပမ့ၢ်ပှၤတၢ်ဒဲးဘးဖိ, ဒီးပတၢ်အိၣ်မူကတၢၢ်န့ၣ် ကမ့ၢ်ဒၣ်တၢ်သံန့ၣ်လီၤ. ဘၣ်ဆၣ်နာ်က့ဒီး ယွၤဃုက့ၤပှၤ ဒ်သိးပကသ့ၣ်ညါက့ၤအီၤ, ဒီးပကပူၤဖျဲးလၢတၢ်စံၣ်ညီၣ်တၢ်ဒဲးဘးတၢ်သံ, ဒီးပကဒိးန့ၢ်ဘၣ်က့ၤဝဲဒၣ် တၢ်မူအထူအယိာ်န့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်မ့ၢ် တၢ်မူကစၢ် ဒီးတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. အဃိသတးဒီး ပတၢ်အိၣ်မူအခီၣ်ထံးခီၣ်ဘိန့ၣ် ပကသ့ၣ်ညါတၢ်မူကစၢ် ဒီးတၢ်အုၣ်က့ၤခီၣ်က့ၤကစၢ်လၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်တသ့ၣ်ညါတၢ်မူကစၢ်ဒီးတၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ်န့ၣ် ပတၢ်အိၣ်မူအံၤ ကမ့ၢ်ဒၣ်လၢဟီၣ်ခိၣ်အဂီၢ်, ဒီးအလီၢ်ခံန့ၣ် ပကတုၤလၢတၢ်ဒဲးဘးတၢ်သံအလီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ် ဖဲမးသဲအဆၢဒိၣ် 16 အဆၢဖိ 26 န့ၣ်, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. ပတၢ်အိၣ်မူဟီၣ်ခိၣ်အံၤ ပကမ့ၢ်န့ၢ်ဘၣ်တၢ်ခဲလၢာ်ခဲဆ့ ဘၣ်ဆၣ်သနာ်က့ဒီး ပသးသမူအံၤမ့ၢ်လီၤမၢ်ကွံာ်ဒီး မ့ၢ်ဒၣ်တၢ်ခီလီခီလီန့ၣ်လီၤ. မၤသးဒ်န့ၣ်ဒီး ပတၢ်အိၣ်မူလၢကကဲထီၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ် အခီၣ်ထံးခီၣ်ဘိတၢတဘီန့ၣ် မ်ပကသ့ၣ်ညါတူၢ်လိာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်မူကစၢ်ဒီးတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. အဝဲဒၣ်ပှ့ၤက့ၤပတၢ်ဒဲးဘးဒီးတူၢ်သံသးလၢပတၢ်ဒဲးဘးအဃိ, ပမ့ၢ်စူၢ်က့ၤနာ်က့ၤအီၤဒီး ပကဒိးန့ၢ်ဘၣ်တၢ်ပျၢ်တၢ်ဒဲးဘး, ပကဒိးန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒီးပတၢ်အိၣ်မူစ့ၢ်ကီးကကဲထီၣ်လၢယွၤအဂီၢ်, ဒီးယွၤအတၢ်တိာ်သ့ၣ်တဖၣ်ကအိၣ်ဖျါထီၣ်လၢပတၢ်အိၣ်မူပူၤ, ဒီးပတၢ်အိၣ်မူအံၤကကဲထီၣ်လၢယွၤလၤကပီၤအဂီၢ်န့ၣ်လီၤ. ခံဘီတဘီ, ပတၢ်အိၣ်မူကကဲထီၣ်လၢယ့ၣ်ၡူးခရံာ်အဂီၢ်န့ၣ် ကိးနံၤဒဲးန့ၣ် ပကဟးဆှဲးတၢ်ဒဲးဘးအက့ၢ်အဂီၤတၢ်ဖံးတၢ်မၤသ့ၣ်တဖၣ်, ဒီးပကမူလၢနီၢ်သးအပူၤန့ၣ်တက့ၢ်. ကလၤတံအဆၢဒိၣ် 2 အဆၢဖိ 20 န့ၣ် စီၤပီလူးပာ်ဖျါဝဲဒၣ်, ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ, ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ, လၢအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. မ့ၢ်အဂ့ၢ်ဒ်လဲၣ်, စီၤပီလူးပာ်ဖျါထီၣ်ဝဲဒၣ် ကိးနံၤဒဲးန့ၣ် ပကသံကွံာ်လၢတၢ်ဒဲးဘးအက့ၢ်အဂီၤတၢ်ဖံးတၢ်မၤသ့ၣ်တဖၣ်, ဒီးပကမူလၢနီၢ်သးလၢကစၢ်ယ့ၣ်ၡူးခရံာ် ဟ့ၣ်က့ၤပှၤတၢ်မူအသီ တၢ်အိၣ်ဖျဲၣ်ထီၣ်ခံစုတစုလၢကစၢ်ယ့ၣ်ၡူးခရံာ်ပူၤ, ဒီးပကမူလၢယွၤအလၤကပီၤအဂီၢ်န့ၣ်လီၤ. သၢဘီတဘီ, ပတၢ်အိၣ်မူကကဲထီၣ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ် ကိးနံၤဒဲးန့ၣ် ရ့လိာ်သးဒီးယွၤလၢတၢ်ထုကဖၣ်, တၢ်ဖးဃုသ့ၣ်ညါယွၤအကလုၢ်ကထါန့ၣ်တက့ၢ်. ဖံလံးပံးအဆၢဒိၣ် 4 အဆၢဖိ 6 ဒီး 7 န့ၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီး တၢ်စံးထီၣ်ပတြၢၤ တၢ်အဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်ပူၤန့ၣ်လီၤ. အဃိသတးဒီးကိးနံၤဒဲးန့ၣ် ပကမူလၢကစၢ်ယ့ၣ်ၡူးခရံာ်အဂီၢ်န့ၣ် တၢ်ရ့ဒိၣ်မ့ၢ်ဒၣ်တၢ်ထုကဖၣ်န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 105 န့ၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ယွၤအကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ် ဒီးတၢ်ကပီၤလီၤ. အဃိသတးဒီးကိးနံၤဒဲးန့ၣ် ပကဃုသ့ၣ်ညါဝဲဒၣ် ယွၤအကလုၢ်ကထါ လၢကနဲၣ်လိပကျဲလၢတၢ်ကပီၤအကျဲ, ဒီးတကးဒံးဘၣ်စ့ၢ်ကီးဒီး ပတၢ်အိၣ်မူဒ်သိးဒီးကကဲထီၣ်လၢကစၢ်ယ့ၣ်ၡူးခရံာ်အဂီၢ် လၢတၢ်လၤကပီၤအဂီၢ်န့ၣ် ပကဘၣ်ဃုသ့ၣ်ညါယွၤအကလုၢ်ကထါတၢ်မ့ၢ်တၢ်တီလၢပတၢ်အိၣ်မူပူၤန့ၣ်လီၤ. လွံၢ်ဘီတဘီ, ပတၢ်အိၣ်မူကကဲထီၣ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ် မ်ပကသ့ၣ်ညါနၢ်ပၢၢ်ဟီၣ်ခိၣ်အံၤ မ့ၢ်ဒၣ်တၢ်တစိၤတလီၢ်, ဒီးပတၢ်ထူးတၢ်တီၤဒီးတၢ်မူထူယိာ်န့ၣ် အိၣ်လၢယွၤအအိၣ်လၢမူခိၣ်ထးန့ၣ်လီၤ. လံာ်ယၤကိာ်အဆၢဒိၣ် 4 အဆၢဖိ 14 ပာ်ဖျါဝဲဒၣ်, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. မၤသးဒ်န့ၣ် ပတၢ်အိၣ်မူန့ၣ်မ့ၢ်ဒၣ်တၢ်တစိၤတလီၢ်လီၤ. စီၤယၤကိာ်ပာ်ဖျါထီၣ်ဝဲဒၣ် လီၤဂာ်ဒ်သိးဘှ့ၣ်တခါလီၤ. ဖျါထီၣ်တစိၢ်ဖိ ဒီးလၢခံန့ၣ် ဒံကွံာ်ဒီးလီၤမၢ်ကွံာ်ဝဲဒၣ်လီၤ. အဃိသတးဒီးပအိၣ်မူလၢဟီၣ်ခိၣ်န့ၣ် ပကဘၣ်သ့ၣ်ညါမ့ၢ်ဒၣ်တၢ်တစိၤတလီၢ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ်ဖဲ မးသဲအဆၢဒိၣ် 6 အဆၢဖိ 19 တုၤလၢ 20, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢဖဲအလီၢ်လၢတၢ်အဃၣ်, ဒီးတၢ်ထိၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘျၢၣ်ဖျိတၢ်, ဒီးဟုးန့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဖဲတၢ်အဃၣ်မ့ၢ်ဂ့ၤ, တၢ်ထိၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျၣ်တဘျၢၣ်ဖျိဘၣ်, ဒီးတဟုးန့ၢ်ဘၣ်တၢ်န့ၣ်တက့ၢ်. အဃိသတးဒီးကစၢ်ယ့ၣ်ၡူးခရံာ်နဲၣ်လိပှၤလၢပကဃုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်ထး, လၢပှၤမၤဟးဂီၤလိာ်ပှၤအစုတသ့ဘၣ်, ထိၣ်အ့ၣ်တသ့ဘၣ်, တၢ်ဘျၣ်ဟုးန့ၢ်တသ့ဘၣ်သ့ၣ်တဖၣ်န့ၣ်, မ်ပကဃုလၢပတၢ်အိၣ်မူပူၤ, ဒီးကကဲထီၣ်ယွၤအလၤကပီၤအဂီၢ်, ဒီးပတၢ်အိၣ်မူကကဲထီၣ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. ယဲၢ်ဘီတဘီ, ပတၢ်အိၣ်မူကကဲထီၣ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ်, ယွၤအတၢ်ဆိၣ်ဂ့ၤဒီးတၢ်လၢ်လၢယွၤဟ့ၣ်လီၤပှၤသ့ၣ်တဖၣ်န့ၣ်, မ်ကကဲထီၣ်လၢယွၤအလၤကပီၤအဂီၢ်, ဒီးတၢ်သးခုကစီၣ်အဂီၢ်န့ၣ်တက့ၢ်. စီၤပီလူးစံးဝဲဒၣ်, ကွၢ်လိယၤ, ဒ်ယကွၢ်လိယဲစ့ၢ်ကီး ခရံာ်အသိးန့ၣ်တက့ၢ်. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်အံၤ ဒ်သိးကမၤလၢပှဲၤပၢ်ကစၢ်ယွၤအတၢ်တိာ်န့ၣ်လီၤ. ဟီၣ်ခိၣ်ဖိတဖၣ်န့ၣ် ကဒိးန့ၢ်ဘၣ်က့ၤတၢ်ပျၢ်တၢ်ဒဲးဘး တၢ်စံၣ်ညီၣ်အဂီၢ်, ဒီးကန့ၢ်ဘၣ်က့ၤတၢ်မူထူယိာ်လၢမူခိၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်ဟဲလီၤဝဲဒၣ်လၢဟီၣ်ခိၣ်အံၤန့ၣ်လီၤ. ဒ်န့ၣ်အသိး စီၤပီလူးကွၢ်လိဝဲဒၣ်ကစၢ်ယ့ၣ်ၡူးခရံာ်, ဒီးမၤလၢပှဲၤဝဲဒၣ် ယွၤအတၢ်တိာ်လၢအတၢ်အိၣ်မူပူၤန့ၣ်လီၤ. ဒ်န့ၣ်အသိး စီၤပီလူးဟ့ၣ်ဂံၢ်ဟ့ၣ်ဘါပှၤလၢ ပကကွၢ်လိကစၢ်ယ့ၣ်ၡူးခရံာ်, ဒီးအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်, ဒီးအိၣ်မူမၤလၢပှဲၤယွၤအတၢ်တိာ်လၢပတၢ်အိၣ်မူပူၤန့ၣ်လီၤ. 1 ကရံၣ်သူးအဆၢဒိၣ် 6 အဆၢဖိ 20 န့ၣ် စီၤပီလူးပာ်ဖျါဝဲဒၣ်, အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ကစၢ်ယ့ၣ်ၡူးခရံာ်ပှ့ၤက့ၤပဝဲနၤယၤပတၢ်ဒဲးဘးသ့ၣ်တဖၣ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးဟ့ၣ်လီၤကွံာ်အသးသမူလၢအဂီၢ်, ဒီးပကဲထီၣ်က့ၤယွၤအတၢ်, အဃိသတးဒီးပတၢ်အိၣ်မူနီၢ်ခိနီၢ်သးတၢ်အိၣ်ဒီးပှၤခဲလၢာ်န့ၣ် မ်ကကဲထီၣ်လၢယွၤအလၤကပီၤအဂီၢ်န့ၣ်တက့ၢ်. မၤသးဒ်န့ၣ်ဒီး မ်ပကကဲထီၣ်တၢ်ကပီၤ တၢ်ဆိၣ်ဂ့ၤလၢယွၤတၢ်သးခုကစီၣ်အဂီၢ်, ဒီးယွၤဟ့ၣ်ပှၤတၢ်ဆိၣ်ဂ့ၤတၢ်လၢ်သ့ၣ်တဖၣ်န့ၣ် ပကဟ့ၣ်ဃီၣ်ဆူပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်, ပှၤအဆၢကတီၢ်ဖိသ့ၣ်တဖၣ်, ပှၤဒီးဘၣ်ထွဲဒီးပှၤပဘၢၣ်ကီၢ်ဂီၤတၢ်အိၣ်ဖှိၣ်ဒူသဝီ, ပှၤကလုာ်, ဒီးပှၤလၢလိၣ်ဘၣ် တၢ်မၤစၢၤသ့ၣ်တဖၣ်လၢတၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤန့ၣ် မ့ၢ်တၢ်လၢပအိၣ်မူမၤလၤကပီၤကစၢ်ယွၤ, ပအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. အါန့ၢ်ပအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်န့ၣ် ကျဲအိၣ်ဒံးဝဲဒၣ်အါမးန့ၣ်လီၤ. အရ့ဒိၣ်ကတၢၢ် တၢ်လၢပမၤသ့ၣ်တဖၣ်န့ၣ် မ်ကအိၣ်လၢယွၤအတၢ်တိာ်ပူၤ ဒီးကကဲထီၣ်ယွၤအလၤကပီၤအဂီၢ်န့ၣ်လီၤ. မၤသးဒ်န့ၣ်ဒီး တၢ်ဂ့ၢ်ယဲၢ်မံၤအံၤ မ့ၢ်ဒၣ်ပအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. မၤသးဒ်န့ၣ်ဒီး ပဝဲကိးဒံနီၢ်ဂၤဒဲး ပကနၢ်ပၢၢ်ဒီးသ့ၣ်ညါဘၣ် တၢ်အိၣ်မူလၢကစၢ်ယ့ၣ်ၡူးခရံာ်အဂီၢ်အဂ့ၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤန့ၣ်တက့ၢ်. ယဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်.